ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, နီၢ်ဂၤညါ ဟံးန့ၢ်လီၤစိၤ အဲၣ်က့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 5 သီ 2022 ဒီးပကမၤလိသကိးလံာ်ရိမ့ၤအဆၢဒိၣ် 5 အဆၢဖိ 1 ပၢၢ်လၢ 21 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီ, နတိစၢၤမၤစၢၤပှၤတၢ်ဘျုးလီၤ. ဒီးကတီၢ်ဒီးနၤခဲအံၤလၢတၢ်သ့ၣ်ညါဆၢယွၤအဘျုးတၢ်မၤလၤကပီၤ ဘူၣ်ထီၣ်ဘါထီၣ်နၤအဂီၢ်န့ၣ်, ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤ, ကွၢ်လီၤပှၤ, ခွဲးသူၣ်ခွဲးသးပျီပသး, ပကနၢ်ပၢၢ်နၢ်ဘှါ, ပကဒိးန့ၢ်သူၣ်ဆးသးဆး, တၢ်ဆိၣ်ဂ့ၤဆိၣ်ဝါ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, တၢ်လဲၤတၢ်က့ၤ, တၢ်ဖံးတၢ်မၤ, တၢ်အိၣ်တၢ်ဆိးခဲလၢာ်, ကစၢ်ကွၢ်ပၢဆှၢ, ကစၢ်ကွၢ်က့ၤဆိၣ်ဂ့ၤက့ၤ, ပဃ့တၢ်နာ်ခဲလၢာ်နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ရိမ့ၤအဆၢဒိၣ် 5 အဆၢဖိ 1 ပၢၢ်လၢ 21 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ပာ်တီတၢ်နးဖိယွၤခရံာ်, အခီပညီန့ၣ် ပဘၣ်တၢ်ပာ်တီပာ်လိၤက့ၤပှၤလၢတၢ်နာ်, ဒီးပဃူပဖိးလိာ်က့ၤဒီးကစၢ်ယွၤ ခီဖျိကစၢ်သးဘိယ့ၣ်ၡူးခရံာ်န့ၣ်လီၤ. ဒီးသးမၤစၢၤ နးသးခုဒံး, ခီဖျိလၢသးစီဆှံအတၢ်မၤစၢၤပှၤအဃိသတးန့ၣ်ဒီး ပမ့ၢ်ဘၣ်တၢ်နးတၢ်ဖှီၣ်ဒၣ်လဲာ်န့ၣ်န့ၣ် ခီပညီန့ၣ် ပအိၣ်ဒီးတၢ်သူၣ်ခုသးခုလၢကစၢ်ယွၤအပူၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ် မၤသးဒ်န့ၣ်ဒီး တၢ်ပာ်တီပာ်လိၤပှၤလၢတၢ်နာ်သတးဒီး ပဃူပဖိးဒီးယွၤလၢပကစၢ်ယ့ၣ်ၡူးခရံာ်အဃိလီၤ. မုၢ်မဆါတနံၤညါအံၤန့ၣ်န့ၣ် ပှၤဟီၣ်ခိၣ်ဖိဆဲန့ၣ်န့ၣ် မၤဃူမၤဖိးတၢ် peace road map တၢ်ဝဲဆဲန့ၣ် ပှၤမၤ ဘၣ်ဆၣ်ကစၢ်ယ့ၣ်ၡူးခရံာ်မ့ၢ်တအိၣ်, ခရံာ်အသးမ့ၢ်တအိၣ်, မ့တမ့ၢ်အဃိသတး နမ့ၢ်တအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး, နမ့ၢ်တအဲၣ်ပှၤလၢနခိၣ်နဃၢၤ, အဝဲန့ၣ်နမၤတၢ်ဃူတၢ်ဖိးတန့ၢ်ဘၣ်. လံာ်စီဆှံ မၤသးဒ်န့ၣ်ဒီး တၢ်ပာ်တီပာ်လိၤပှၤလၢတၢ်နာ်သတးဒီး တၢ်နာ်လိာ်သကိးသးတဂၤဒီးတဂၤမ့ၢ်တအိၣ် တၢ်အဲၣ်လိာ်သးမ့ၢ်တအိၣ်အဃိသတး တသ့ဘၣ်. အဃိသတးန့ၣ်ဒီး တၢ်နာ်သတးဒီး ပဃူဖိးဒီးယွၤလၢကစၢ်ယ့ၣ်ၡူးခရံာ်အဃိလီၤ. ပှၤလၢအကမၤဃူမၤဖိးက့ၤ ပှၤတကလုာ်တကလုာ်မ့ၢ်ဂ့ၤ, ထံကီၢ်တဘ့ၣ်တဘ့ၣ်မ့ၢ်ဂ့ၤ, ဒီးကမၤဃူမၤဖိးက့ၤဟီၣ်ခိၣ်ဒီတဘ့ၣ်ညါမ့ၢ်ဂ့ၤန့ၣ် အဝဲန့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် အခီပညီန့ၣ်န့ၣ် တၢ်ကလုၢ်ထူလီၤ. တၢ်ကတိၤလၢညါ, တၢ်ကတိၤလၢညါန့ၣ်န့ၣ် အခီပညီန့ၣ်န့ၣ် ဟီၣ်ခိၣ်တဘ့ၣ်အံၤ တၢ်မနုၤကပၢအီၤလဲၣ်. အခီပညီ တၢ်ဃူတၢ်ဖိးကပၢတၢ်, မ့တမ့ၢ်အဃိသတး တၢ်အၢတၢ်သီ တၢ်ဒဲးတူၢ်တၢ်ဒဲးဘးကပၢတၢ်, အခီပညီ ပမ့ၢ်တလဲၤလၢခရံာ်အကျဲအံၤန့ၣ်န့ၣ်ဒီး အိၣ်ဒၣ်တၢ်ဒုးတၢ်ယၤ တၢ်အ့ၣ်လိာ်ဆိးက့လိာ်သး တၢ်တတီတလိၤ တၢ်ဒဲးဘးကပၢတၢ်လီၤ. ပမ့ၢ်လဲၤလၢခရံာ်အကျဲအံၤန့ၣ်န့ၣ် အဝဲမ့ၢ်ဒၣ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံကပၢတၢ်လီၤ. အဃိသတးလၢတၢ်ကတိၤလၢညါန့ၣ် ယဖးလံာ်စီဆှံတဆၢဒိၣ်အံၤဒီး ဒ်သိးတၢ်ဒဲးဘးကပၢတၢ်လၢတၢ်သံအဃိ တၢ်သံအဃိသိးန့ၣ် အခီပညီန့ၣ် နမ့ၢ်တအိၣ်ဒီးခရံာ်အဃိသတးန့ၣ်ဒီး တၢ်ဒဲးဘးကပၢတၢ်လၢတၢ်သံအဃိလီၤ. ပၢတၢ်လၢတၢ်သံအဃိ, နကအဲၣ်ဒိးမၤသံမၤဂီၤ, မၤဟါမူၤဟါမၢ်လိာ်သကိးသးတဂၤတဂၤ, တၢ်ဘျုးတၢ်ဖှိၣ်ကပၢတၢ်လၢတၢ်တီတၢ်လိၤ ပၢၢ်လၢတၢ်မူအထူအယိာ်လၢကစၢ်သးဘိယ့ၣ်ၡူးခရံာ်အဃိန့ၣ်လီၤ. အတကပၤန့ၣ်န့ၣ် တၢ်ဘျုးတၢ်ဖှိၣ်ကပၢတၢ် လၢတၢ်တီတၢ်လိၤ, လၢတၢ်စူၢ်တၢ်နာ်လၢပကစၢ်သးဘိယ့ၣ်ၡူးခရံာ်အဃိန့ၣ်လီၤ. အဃိသတးန့ၣ်ဒီး ဟီၣ်ခိၣ် ဒီးပဝဲတဂၤဘၣ်တဂၤတၢ်အိၣ်မူ ပအဲၣ်ဒိးမနုၤပၢတၢ်လဲၣ်, ပကပၢက့ၤတၢ်လၢမနုၤလဲၣ်, နဟံၣ်ဖိဃီဖိနကပၢက့ၤတၢ်ဒ်လဲၣ်, နဒူနသဝီနတၢ်အိၣ်ဖှိၣ် နပှၤကလုာ် နကပၢက့ၤအီၤလၢမနုၤလဲၣ်, ပ ပၢက့ၤတၢ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ် တၢ်စူၢ်တၢ်နာ်ခရံာ်အတၢ်တီတၢ်လိၤ, အဝဲန့ၣ်ကပတုၤလၢတၢ်ကူတၢ်ဖှိၣ်လၢဟီၣ်ခိၣ်ဒီတဘ့ၣ်ညါအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါန့ၣ်လီၤ. ဒီးလၢ ဖုသရၣ်ဒိၣ်ဆံးမီၣ် အဝဲအိၣ်မူအခါန့ၣ် အဝဲဒၣ်စံးထီၣ်ပတြၢၤအဆၢဒိၣ် 85 အဆၢဖိ 10 ပၢၢ်လၢ 11 န့ၣ် တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီန့ၣ် ဘၣ်သဃိးလီၤအသးဒီး နၢမူလီၤအသး. အဝဲန့ၣ်လၢညါခီပှၤကလုာ်ပှၤကညီယဲန့ၣ် ဟဲက့ၤလီၤမၤတၢ်ကူတၢ်ဖှိၣ် လၢဘိၣ်မြးအစိၤအဆၢကတီၢ်စ့ၢ်ကီးန့ၣ် ဖုသရၣ်ဆံးမီၣ် ပှၤလဲၤဆူအအိၣ်ဒီးပှၤသံကွၢ်န့ၣ် အဲၣ်ဒိးတဲမနုၤလဲၣ်, မၤတၢ်လၢတၢ်တီတၢ်လိၤ, တၢ်ဃူတၢ်ဖိး, တၢ်တီတၢ်လိၤဒီးတၢ်ဘျုးတၢ်ဖှိၣ်, ကတိၤတၢ်မ့ၢ်တၢ်တီလၢတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်န့ၣ် ကဘၣ်အိၣ်ဒီးတၢ်မ့ၢ်တၢ်တီ, အဝဲတဲဒၣ်တၢ်န့ၣ်, ဒီးဖုသရၣ်ဒိၣ်ဆံးမီၣ် အဝဲသိၣ်လိပှၤတၢ်န့ၣ် တဘျီတခီၣ်နလဲၤလၢတၢ်ဘျုးတၢ်ဖှိၣ်အါကဲၣ်ဆိးဒီး တၢ်မ့ၢ်တၢ်တီန့ၣ်ဟါမၢ်ကွံာ်, တဘျီတခီၣ်န့ၣ် နလဲၤလၢတၢ်တီတၢ်လိၤအါကဲၣ်ဆိးဒီး တၢ်ဘျုးတၢ်ဖှိၣ်ယဲန့ၣ် ဟါမၢ်ကွံာ်. အဃိသတးန့ၣ်ဒီး တၢ်ဘျုးတၢ်ဖှိၣ်တခီဒီး တၢ်မ့ၢ်တၢ်တီန့ၣ်န့ၣ် အခီပညီဖိးဃုလိာ်အသး ဒီးတၢ်မ့ၢ်တၢ်တီ ဒီးတၢ်ဘျုးတၢ်ဖှိၣ်ဒီးတၢ်မ့ၢ်ဘၣ်သဃိးလိာ်အသးဒီးတၢ်မ့ၢ်တၢ်တီ မဲထီၣ်လၢဟီၣ်ခိၣ်လီၤ. အဃိသတးနကဘၣ်အိၣ်မူ ဒုးမဲထီၣ်တၢ်မ့ၢ်တၢ်တီ လၢပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ်မ့ၢ် ဃူဖိးလဲၤနုာ်ဒီးသးဖှံ, နးဖီၣ်သးစူၤ သးစီဆှံ, အခီပညီန့ၣ်န့ၣ် ပဒိးန့ၢ်ဘၣ်တၢ်ဃူတၢ်ဖိးလၢ ဒီးပကစၢ်ယွၤ, ဒီးပလဲၤနုာ်ဆူယွၤအတၢ်မ့ၢ်တၢ်တီအဘီအမုၢ်ပူၤ အိၣ်ဒီးတၢ်သူၣ်ဖှံသးညီလီၤ. ဒီးတၢ်နးတၢ်ဖှီၣ်ဘၣ်ပှၤ ပအိၣ်လၢဟီၣ်ခိၣ်တဘ့ၣ်ချၢန့ၣ် နအိၣ်လၢယွၤအဘီအမုၢ်လၢတၢ်သူၣ်ဖှံသးညီ တၢ်နးတၢ်ဖှီၣ်ဘၣ်နၤလီၤ. ဒီးပဒိးန့ၢ်ဘၣ်တၢ်သးစူၤ လၢသးစီဆှံအတၢ်မၤစၢၤပှၤအဃိန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲ အဆၢဖိ 1 ပၢၢ်လၢ 5 လီၤ. တၢ်ပာ်တီပာ်လိၤပှၤ အတၢ်န့ၢ်ဘျုးန့ၢ်ဖှိၣ်တဖၣ်, အဝဲပတဲ တၢ်ပာ်တီပာ်လိၤပှၤဒီးတၢန့ၣ်န့ၣ် ပဃူလိာ်ဖိးလိာ်ဒီး အခီပညီန့ၣ်ကစၢ်ယွၤလီၤ. Reconcile to God န့ၣ်, ခံခါန့ၣ် နုာ်လီၤန့ၢ်ဘၣ်ယွၤအဘျုးအဖှိၣ်လီၤ. သၢခါတခါန့ၣ်န့ၣ် ပအိၣ်ဒီးတၢ်သူၣ်ဖှံသးညီလီၤ. Rejoice. ဒီးလွံၢ်ခါတခါန့ၣ် ပအိၣ်ဒီးတၢ်ဝံသးစူၤလီၤ. ယဲၢ်ခါတခါ ပအိၣ်ဒီးတၢ်မုၢ်လၢ် ဒီးတၢ်ဒိးန့ၢ်သးစီဆှံန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 5 လီၤ. အဆၢဖိ 1 ဒ်ဒီး ဖဲပဖးဝံၤလံ. မၤသးဒ်န့ၣ်ဒီး တၢ်ပာ်တီပာ်လိၤပှၤတၢ်နာ်သတးဒီး ဃူဖိးဒီးယွၤလၢပကစၢ်သးဘိယ့ၣ်ၡူးခရံာ်အဃိလီၤ. အဝဲဒၣ်အဃိ မ့ၢ်တၢ်နာ် ဒီးပလဲၤနုာ်ဆူတၢ်ဘျုးတၢ်ဖှိၣ်ဒီးပဆၢထၢၣ်လၢအပူၤအံၤ, ဒီးသူၣ်ဖှံသးညီလၢတၢ်မုၢ်လၢ်ယွၤအလၤကပီၤအပူၤန့ၣ်လီၤ. အဃိသတးန့ၣ် လၢတၢ်နာ် အဝဲအံၤန့ၣ်န့ၣ် ကစၢ်ယွၤပာ်တီပာ်လိၤပှၤဒီးပဆၢထၢၣ်လၢယွၤအလၤကပီၤအမဲာ်ညါ ပသူၣ်ဖှံသးညီ. အဆၢဖိ 3 န့ၣ်စံးဝဲဒၣ်, ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. ခီပညီန့ၣ် နအိၣ်မူလၢဟီၣ်ခိၣ်တဘ့ၣ်ချၢ, နအိၣ်လၢယွၤအကလုၢ်ကထါ တၢ်မ့ၢ်တၢ်တီပူၤစး တၢ်နးတၢ်ဖှီၣ်ယဲဘၣ်နၤဒီး မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ် မၤအိၣ်ထီၣ်တၢ်ဝံသးစူၤ. အခီပညီန့ၣ်န့ၣ် နမ့ၢ်အိၣ်မူလၢကစၢ်သးဘိယ့ၣ်ၡူးခရံာ်အပူၤန့ၣ်န့ၣ် တၢ်လၢအကဲထီၣ် negative တၢ်လၢအကကဲထီၣ်တၢ်ခံးသ့ၣ်တဖၣ်လၢနဂီၢ်ဒၣ်လဲာ်န့ၣ် အဝဲကဲထီၣ်က့ၤ တၢ်ဆိၣ်ဂ့ၤဆိၣ်ဝါ. အဃိသတး တၢ်နးတၢ်ဖှီၣ်န့ၣ် အဝဲမၤအိၣ်ထီၣ်ဝဲဒၣ် ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်အသး. နဝံသးစူၤနလဲၤခီဖျိတၢ်ဒီးနဒိးန့ၢ်ဘၣ် အခီပညီတၢ်အုၣ်အသး witness လၢနနီၢ်ကစၢ်ဒၣ်နဲ, ဒီးတၢ်မၤကွၢ်အတၢ်အုၣ်အသးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. နအိၣ်ဒီးန experience တၢ်လဲၤခီဖျိလၢတၢ်ကီတၢ်ခဲအပူၤဒီး အခီပညီ နအိၣ်ဒီးတၢ်မုၢ်လၢ် လၢနကဒိးန့ၢ်ဘၣ်ကဒီးယွၤအတၢ်ဆိၣ်ဂ့ၤဆိၣ်ဝါအသီန့ၣ်လီၤ. ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံ လၢတၢ်ဟ့ၣ်လီၤလၢပှၤန့ၣ် ဂၢ်လီၤအတၢ်အဲၣ်တၢ်ကွံ လၢပသးကံၢ်ပူၤလီၤ. အဃိသတးန့ၣ် သးစီဆှံအတၢ်အဲၣ်တၢ်ကွံန့ၣ် မၤလၢပှဲၤက့ၤတၢ်သ့ၣ်တဖၣ်အံၤခဲလၢာ်ခဲဆ့လီၤ. အဃိသတး အဝဲမ့ၢ်ဝဲဒၣ် တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဂံၢ်စၢ်ဒဲးဘးမ့ၢ်ဒုၣ်ဒါ ခီပညီတၢ်ဂံၢ်စၢ်ဘါစၢ် အခီပညီန့ၣ်န့ၣ် တၢ်ဒဲးဘးကဲထီၣ်က့ၤဒုၣ်ဒါ တူၢ်သံသးဖှံတၢ်အဲၣ်အါအံၤန့ၣ်လီၤ. အခီပညီကစၢ်သးဘိယ့ၣ်ၡူးခရံာ်အဝဲဒၣ် တူၢ်သံအသးလၢပဂီၢ်ဒီးပာ်ဖျါထီၣ်အတၢ်အဲၣ်တၢ်ကွံလၢအဒိၣ်အါအံၤလီၤ. အဝဲမ့ၢ် 6 လၢ 11 လီၤ. 6 ပလၢ 11 န့ၣ်န့ၣ် 6 န့ၣ်စံးဝဲဒၣ်, အဂ့ၢ်ဒ်အံၤ, ဖဲပဂံၢ်စၢ်ဘါစၢ်န့ၣ် အမုၢ်အလါဘၣ်ဒီးခရံာ်ဒိးသံအသးလၢပှၤတယူးတယီၣ်ဘၣ်ယွၤအဂီၢ်လီၤ. ပဂံၢ်စၢ်ဘါစၢ်အပူၤ ပအိၣ်ဒီး အခီပညီ တၢ်ဒဲးတူၢ်တၢ်ဒဲးဘး တၢ်ဂံၢ်စၢ်ဘါစၢ်အပူၤ အမုၢ်အလါဘၣ်ဒီးအဝဲန့ၣ် ပကစၢ်သးဘိယ့ၣ်ၡူးခရံာ်ဒိးသံအသးလၢပဂီၢ်လၢပှၤတယူးတယီၣ်ဘၣ်ယွၤအဂီၢ်လီၤ. အဂ့ၢ်ဒ်အံၤ, ပှၤကဒိးသံအသးလၢပှၤတီအဂီၢ်ကီမးလီၤ. ဘၣ်ဆၣ်ဒီး လၢပှၤအဂ့ၤအဂီၢ်န့ၣ် ပှၤဒိးသံအသးဘူၣ်ကအိၣ်ဝဲတဂၤဂၤသ့ၣ်သ့ၣ်လီၤ. မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီးခရံာ်ဒိးသံအသးလၢပဂီၢ်, အခီပညီန့ၣ်န့ၣ် ပမ့ၢ်ပှၤလၢအတယူးတယီၣ်ယွၤ, ပမ့ၢ်ပှၤတၢ်ဒဲးဘးဖိ ပှၤလၢအပူထီၣ်ယွၤ ဘၣ်ဆၣ်က့န့ၣ် ကစၢ်သးဘိယ့ၣ်ၡူးခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. မၤသးဒ်န့ၣ် ခဲကနံၣ်အံၤ ပဘၣ်တၢ်ပာ်တီပာ်လိၤပှၤလၢအသွံၣ်ဝံၤဒီး ပကဘၣ်တၢ်အုၣ်က့ၤခီၣ်က့ၤပှၤလၢတၢ်သးထီၣ်လၢအဝဲဒၣ်အဃိ အါန့ၢ်အန့ၣ်တက့ၢ်ဒိၣ်မးလီၤ. အဃိသတးန့ၣ်ဒီး နမ့ၢ်လဲၤသဒၣ်ကွံာ် ယွၤအဘျုးအဖှိၣ်ဒုဒီး အဝဲန့ၣ် ယွၤအတၢ် ဘၣ်တၢ်အုၣ်က့ၤခီၣ်က့ၤနၤဝံၤလံ. ဘၣ်ဆၣ်က့န့ၣ် နမ့ၢ်အိၣ်မူက့ၤ လၢတၢ်ပာ်ထီၣ်ထီနသးအဃိသတးန့ၣ်ဒီး အဝဲန့ၣ်န့ၣ် ယွၤအတၢ်သးထီၣ်အိၣ်ဝဲလၢပဂီၢ်အါမးလီၤ. အဂ့ၢ်ဒ်အံၤ, ဖဲပမ့ၢ်ဒုၣ်ဒါဖၢမုၢ်ဒီး ပမ့ၢ်ဃူလိာ်ဖိးလိာ်ဒီးယွၤလၢအဖိခွါအသံအဃိဒီး ဃူလိာ်ဖိးလိာ်ဝံၤဒီး ပကတုၤလၢတၢ်အုၣ်က့ၤခီၣ်က့ၤပှၤလၢအမူဝဲအဃိ အါန့ၢ်အန့ၣ်တက့ၢ်ဒိၣ်မးလီၤ. ထဲန့ၣ်ဧိၤတမ့ၢ်ဘၣ်. မ့ၢ်ပသူၣ်ဖှံသးညီလၢယွၤအပူၤစ့ၢ်ကီး လၢပကစၢ်ယ့ၣ်ၡူးခရံာ်အဃိ လၢပဒိးန့ၢ်ဘၣ်တၢ်ဃူတၢ်ဖိး တၢ်ဃူလိာ်ဖိးလိာ်ခဲကနံၣ်အံၤလၢအီၤအဃိအံၤန့ၣ်လီၤ. အဃိသတး ပကစၢ်သးဘိယ့ၣ်ၡူးခရံာ်တူၢ်သံအသးလၢပဂီၢ်, ဒီးအဝဲပဒိးန့ၢ်ဘၣ်က့ၤတၢ်ဃူတၢ်ဖိးဒီးကစၢ်ယွၤအဒိၣ်အါအံၤန့ၣ်လီၤ. အဝဲမ့ၢ်တၢ်မၤလိ 20 လီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဒဲးဘးဟဲအိၣ် တၢ်လၢဒဲးဘးန့ၣ် ဟဲနုာ်လီၤ အိၣ်ဟီၣ်ခိၣ်ချၢ ယွၤဘျုးတၢ်ဟ့ၣ်အါတလၢာ်. အခီပညီ တၢ်ဒဲးဘးဟဲနုာ်လီၤ တၢ်ဒဲးဘးန့ၣ်ဒိၣ်ထီၣ်အါထီၣ် တၢ်ဒဲးဘးန့ၣ်လုၢ်ဘၢဟီၣ်ခိၣ်ဒီတဘ့ၣ်ညါ ဘၣ်ဆၣ်က့န့ၣ်ဒီး ကစၢ်ယွၤအတၢ်အဲၣ်တၢ်ကွံဒီးကစၢ်ယွၤအဘျုးအဖှိၣ်န့ၣ် အါထီၣ်ဝဲအါအါကလဲာ်, ယွၤအဘျုးအါတလၢာ်လီၤ. ပှၤကွၢ်လၢတၢ်သးခုကစီၣ်အတၢ်ထံၣ်ပူၤန့ၣ်ဒီး ပှၤကီၢ်ပယီၤဖိ ပအိၣ်လၢတၢ်ခံးတၢ်နၤ ခဲလၢာ်ခဲဆ့န့ၣ် တသ့ၣ်ညါကစၢ်ယွၤ, ဒီးပဝဲပှၤကညီတကလုာ်ဒုဒီး အိၣ်ဒီးမိၢ်ပၢ် ဖံဖုအထါ ပှၤကခ့ၣ်ဖိသ့ၣ်တဖၣ် ပှၤဆီဖိသ့ၣ်တဖၣ်မ့ၢ် အဝဲသ့ၣ်တဖၣ်န့ၣ် အိၣ်ဒီးမိၢ်ပၢ်ဖံဖုအထါသ့ၣ်တဖၣ်, ပအိၣ်ဒၣ်လၢဒၣ် အခီပညီန့ၣ် မိၢ်လုၢ်ပၢ်လၢ်, ဒီးပအိၣ်ဒၣ်လၢဒၣ်တၢ်ဂီၤတၢ်ဖီၣ် ဒီးလၢခံအံၤန့ၣ်န့ၣ် ယွၤအဘျုးန့ၣ် အါတလၢာ်လၢပဂီၢ်, တၢ်သးခုကစီၣ်ဟဲနုာ်လီၤအိၣ်ဒီး ကၠိကီၢ်တဘျီဃီဒီးပှၤ ကီၢ်ပယီၤဖိယဲလဲၤမၤလိတၢ် ဒီးခိၣ်နၢ်ပဒိၣ်ပှၤလၢညါခီလၢညါခီတဝီဆၢန့ၣ် ဒိၣ်ထီၣ်ဒၣ်လၢဒၣ် တၢ်န့ၣ်လီၤ. Mission ကၠိဒီးမၤန့ၢ်တၢ်ကူၣ်ဘၣ်ကူၣ်သ့ဆၢန့ၣ်လီၤ. အဃိသတး ယွၤအဘျုးန့ၣ် အါတလၢာ်လၢပဂီၢ်အံၤန့ၣ်လီၤ. အဝဲမ့ၢ်အဆၢဖိ 12 ပလၢ 15 လီၤ. မ်ဒ်န့ၣ်ဒီး တၢ်ဒဲးဘးဟဲနုာ်လၢဟီၣ်ခိၣ်ချၢလၢပှၤတဂၤအဃိ, ဒီးတၢ်သံတၢ်ပှၢ်လၢတၢ်ဒဲးဘးအဃိအသိးန့ၣ်, ဒီးဒ်န့ၣ်အသိး ပှၤခဲလၢာ်မၤတ့ၢ်တၢ်ဒဲးဘးသတးဒီး ပှၤခဲလၢာ်ဘၣ်တၢ်သံတၢ်ပှၢ်လီၤ. အဃိသတးန့ၣ်ဒီး နသးလၢအကမူထီၣ်လၢကသ့ၣ်ညါက့ၤတၢ်တီတၢ်လိၤ တၢ်ဂ့ၤတၢ်ဝါ တၢ်စီတၢ်ဆှံ ယွၤအကျဲန့ၣ်တသ့ၣ်ညါ, နသံလၢသူၣ်လၢသး နသံလၢတၢ်သ့ၣ်ညါတၢ်ကူၣ်သ့, အခီပညီ တၢ်ဆိကမိၣ်ဆိကမး နလဲၤဒၣ်ထဲလဲၣ်တၢ်မနုၤလဲၣ် တၢ်သံအကျဲ, လၢနကဟးဂီၤအကျဲ, လၢနကပာ်ဒိၣ်ပာ်ထီနသး နဘီလီၤကၠိကီၢ်အိၣ် မနုၤမတၤတၢ်လၢညါ ပှၤကလုာ်ပှၤကညီစၢ်မီၤန့ၣ် အိၣ်လၢမိၢ်လုၢ်ပၢ်လၢ်, ဒီးအိၣ်လၢသုးခိၣ်ဖိ ဒီးအိၣ်လၢပှၤဘါထီၣ်တၢ်ဂီၤတၢ် ဘီနီၢ်ကီၢ်ကၠိကီၢ်အိၣ်ဆၢလီၤ. ဘၣ်ဆၣ်သးအိၣ်ဘီတၢ်နီၤ အဃိသတးန့ၣ်န့ၣ်ဒီး အဃိသတးန့ၣ်န့ၣ်ဒီး တၢ်ဒဲးဘးဟဲနုာ်လၢပှၤတဂၤ, ဒီးတၢ်သံပၢက့ၤတၢ်လီၤ. ပှၤခဲလၢာ်ဘၣ်တၢ်သံတၢ်ပှၢ်အဂ့ၢ်ဒ်အံၤ, တၢ်ဒဲးဘးအိၣ်လၢဟီၣ်ခိၣ်ချၢတုၤလီၤလၢတၢ်သိၣ်တၢ်သီအိၣ်ထီၣ်, မ့မ့ၢ်တၢ်သိၣ်တၢ်သီမ့ၢ်တအိၣ်ဘၣ်ဒီး တၢ်တပာ်ဘၣ်တၢ်ဒဲးဘးဘၣ်. ဘၣ်ဆၣ်ဒီးလၢစီၤအၤဒၣ်အစိၤတုၤလီၤလၢစီၤမိၤၡ့အစိၤန့ၣ်, ပှၤလၢအတမၤဘၣ်တၢ်ဒဲးဘးဒ်စီၤအၤဒၣ်အလုၢ် သ့ၣ်ခါပတၢ်အသိးဒၣ်လဲာ် တၢ်သံပၢဘၣ်အီၤလီၤ. အဝဲဒၣ်န့ၣ်မ့ၢ်ပှၤလၢကဟဲတဂၤအဒိအတဲာ်လီၤ. အဝဲတၢ်သံပၢတၢ်, တၢ်ဒဲးဘး တၢ်သံပၢတၢ်, အဝဲမ့ၢ်တမၤတၢ်ဒဲးဘး ဒီးအခီပညီန့ၣ် တၢ်သိၣ်တၢ်သီတအိၣ်ထီၣ်ဒံး ဘၣ်ဆၣ်က့န့ၣ် အဝဲဒၣ်တဒိကနၣ် ကစၢ်ယွၤအတၢ်မၤလိာ်ဒီးတၢ်သံပၢတၢ်, အဝဲန့ၣ်မ့ၢ်အဒိအတဲာ်လီၤ. အဒိအတဲာ်လၢမ့ၢ်လၢတၢ်မူကပၢတၢ်အဂီၢ်လီၤ. မ့မ့ၢ်တၢ်ဘျုးတၢ်ဖှိၣ်ဒီးတၢ်လီၤမၢ်အသိးတမ့ၢ်ဘၣ်. အဂ့ၢ်ဒ်အံၤ, ပှၤအါဂၤမ့ၢ်သံလၢပှၤတဂၤအလီၤကမၣ်တၢ်အဃိဒီး, ယွၤအဘျုးဒီးအတၢ်ဟ့ၣ်လၢအဟဲဝဲလၢတၢ်ဘျုးဘၣ်ဃးဒီးပှၤတဂၤယ့ၣ်ၡူးခရံာ်န့ၣ် အါထီၣ်ဝဲလၢပှၤအါဂၤအဂီၢ်အါန့ၢ်အန့ၣ်တက့ၢ်လီၤ. အဃိသတးန့ၣ် တၢ်သံပၢတၢ်, တၢ်ဒဲးဘးပၢတၢ်, တုၤဆူတၢ်ဟးဂူာ်ဟးဂီၤ ဘၣ်ဆၣ်က့လၢတကပၤ ပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသး, ဒီးအဝဲန့ၣ်န့ၣ် တၢ်မူဒီးတၢ်အါထီၣ်ဂီၢ်ထီၣ်သ့ၣ်တဖၣ် အါထီၣ်အါန့ၢ်အန့ၣ်တက့ၢ်အံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤ အဝဲန့ၣ်မ့ၢ်ဝဲဒၣ် တဂၤကမၣ်စံၣ်ညီၣ်ဃာ်, တဂၤစူၢ်တၢ် ထူယိာ်ဘၣ်, ထူယိာ်ဒိးန့ၢ်ဘၣ်ဝဲလီၤ. တဂၤကမၣ်, ပှၤတဂၤန့ၣ် မၤကမၣ်တၢ်အဃိသတးန့ၣ်ဒီး ပှၤဟီၣ်ခိၣ်ဖိခဲလၢာ်ခဲဆ့န့ၣ် ဘၣ်တူၢ်ဝဲဒၣ်တၢ်စံၣ်ညီၣ်ဃာ်လီၤ. အဃိသတး ပှၤတဂၤအဃိသတးန့ၣ်ဒီး ပကစၢ်သးဘိယ့ၣ်ၡူး ပှၤမ့ၢ်စူၢ်က့ၤနာ်က့ၤတၢ်အဃိသတးန့ၣ်ဒီး တၢ်မူအထူအယိာ် ပှၤလၢစူၢ်က့ၤနာ်က့ၤတၢ်ခဲလၢာ်န့ၣ် ကဒိးန့ၢ်ဘၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 16 ပလၢ 21 လီၤ. ဒီးတၢ်ဟ့ၣ်န့ၣ် တဒ်သိးဘၣ်ဒီး ပှၤတဂၤမၤကမၣ်တၢ်အသိးန့ၣ်ဘၣ်. အဝဲန့ၣ်ယွၤအတၢ်ဟ့ၣ် အဝဲန့ၣ်ယွၤအဘျုးအဖှိၣ် လၢအမၢလီၤပကစၢ်သးဘိယ့ၣ်ၡူးခရံာ်ကဟဲလီၤ. တမ့ၢ်လၢပဃ့အဃိဘၣ်, တမ့ၢ်လၢပလီၤအဲၣ်လီၤကွံအဃိဘၣ်, တမ့ၢ်လၢပဃၣ်ကဒါက့ၤပသးအဃိဘၣ်, ပှၤဟီၣ်ခိၣ်ဖိန့ၣ် လဲၤဒၣ်လၢတၢ်အၢတၢ်ဘၣ်ဆၣ် ကစၢ်ယွၤအတၢ်ဟ့ၣ် အဝဲန့ၣ် ဒီးတၢ်ဟ့ၣ်န့ၣ် တဒ်သိးဘၣ်ဒီး ပှၤတဂၤမၤကမၣ်တၢ်အသိးန့ၣ်ဘၣ်. အဂ့ၢ်ဒ်အံၤ, တၢ်စံၣ်ညီၣ်ဟဲလၢတၢ်လီၤကမၣ်တမံၤ ပၢၢ်လၢတၢ်စံၣ်ညီၣ်ဃာ်လီၤ. တၢ်စံၣ်ညီၣ် ဒီးတၢ်စံၣ်ညီၣ်ဃာ်, အခီပညီ တၢ်စံၣ်ညီၣ်န့ၣ်န့ၣ်ဒီး မၤသးဒ်သိးဒီးပှၤတဂၤမၤကမၣ်တၢ်ဒီး နစံၣ်ညီၣ် တၢ်စံၣ်ညီၣ် စံၣ်ညီၣ်ဃာ်အီၤန့ၣ်န့ၣ် ပှၤဝဲန့ၣ်န့ၣ် ဘၣ်ဒီးမး အခီပညီ တဒိးန့ၢ်ဘၣ်က့ၤ တၢ်လၤတၢ်ကပီၤအလီၢ်လၢၤဘၣ်. အဃိသတးန့ၣ်န့ၣ်ဒီး တသဲးတကၠိစါဘၣ်. တၢ်စံၣ်ညီၣ်န့ၣ် ပှၤတဂၤန့ၣ်န့ၣ် ပှၤပာ်လီၤအီၤ အခီပညီန့ၣ် အတၢ်ကမၣ်အဃိသတး 5 နံၣ် 6 နံၣ် 10 နံၣ် မ့မ့ၢ်လၢတၢ်န့ၣ် တၢ်စံၣ်ညီၣ်ဃာ်န့ၣ် ပှၤအတၢ်အိၣ်မူဝဲန့ၣ် တကြၢးအိၣ်မူလၢၤ အခီပညီ တကြၢးဘၣ်တၢ်စံၣ်ညီၣ်ဃာ်အီၤ condemn ပှၤန့ၣ် အတၢ်အိၣ်မူန့ၣ် ဘၣ်တၢ် condemn အီၤ နမၤဂ့ၤက့ၤအီၤတသ့ဘၣ် ဟးဂီၤ လၢာ်လၢာ်ဆ့ဆ့ လၢလၢပှဲၤပှဲၤ ဒီးပမ့ၢ်ဘၣ်တဲလၢတၢ်န့ၣ်ဒ်ဒီး အဝဲန့ၣ်တသဲးတကၠိလီၤ. ဒ်န့ၣ်စါကဲန့ၣ်လီၤ. အဃိသတးန့ၣ် ပၢၢ်လၢတၢ်စံၣ်ညီၣ်ဃာ်လီၤ. အဝဲန့ၣ်န့ၣ် ပှၤတဂၤအတၢ်ကမၣ် အဃိသတးန့ၣ်ဒီး လီၤကမၣ်တၢ်အဃိသတးန့ၣ်ဒီး မၤကမၣ်အဃိအဂ့ၢ်ဒ်အံၤ, တၢ်စံၣ်ညီၣ်ဟဲဝဲလၢတၢ်လီၤကမၣ်တမံၤ တၢ်လီၤကမၣ်တမံၤဝဲန့ၣ်ဒီး နမ့ၢ်တဃၣ်လိာ်က့ၤနသးနီတဘျီန့ၣ်န့ၣ် အဝဲနတဒိးန့ၢ်ဘၣ်က့ၤ တၢ်အိၣ်မူအသီလၢၤဘၣ်. ဘၣ်ဆၣ်က့န့ၣ်ဒီး တဃၣ်လိာ်က့ၤတၢ်ဒီးပတုၤလၢတၢ်စံၣ်ညီၣ်ဃာ်လီၤ. မ့မ့ၢ်တၢ်ဟ့ၣ်န့ၣ် ဟဲလၢတၢ်ကမၣ်အါမံၤ ပၢၢ်လၢတၢ်ပာ်တီပာ်လိၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ကမၣ်အိၣ်အါမံၤဘၣ်ဆၣ်က့န့ၣ်ဒီး ကစၢ်ယွၤတစံၣ်ညီၣ်, ကစၢ်ယွၤန့ၣ်ဟ့ၣ်လီၤက့ၤတၢ်ဘျုးတၢ်ဖှိၣ်အသီ, ကစၢ်ယွၤဟ့ၣ်လီၤက့ၤ ပၢၢ်လၢတၢ်ပာ်တီပာ်လိၤအဂ့ၢ်ဒ်အံၤ, ပှၤတဂၤတၢ်မၤကမၣ်အဃိ တၢ်သံပၢတၢ် လၢပှၤတဂၤအဃိဒီး ပှၤလၢအဒိးန့ၢ်တၢ်ဘျုးအါလုၢ်ကွံာ်, ဒီးတၢ်ဟ့ၣ်ဘၣ်ဃးဒီးတၢ်တီတၢ်လိၤတဖၣ် ကပၢတၢ်လၢတၢ်မူအပူၤလၢပှၤတဂၤလီၤ. ယွၤဟ့ၣ်က့ၤတၢ်အသီ, ယွၤမၤက့ၤတၢ်အသီ ခီဖျိပကစၢ်သးဘိယ့ၣ်ၡူးခရံာ် လၢပှၤတဂၤယ့ၣ်ၡူးခရံာ်အဃိ အါန့ၢ်အန့ၣ်တက့ၢ်ဒိၣ်မးလီၤ. မၤသးဒ်န့ၣ်ဒီး တၢ်စံၣ်ညီၣ်ဃာ် ဟဲဆူပှၤခဲလၢာ်လၢတၢ်ကမၣ်တမံၤအဃိအသိးန့ၣ် တၢ်တီတၢ်လိၤ ဘၣ်ဃးဒီးတၢ်မူ ကဟဲဆူပှၤခဲလၢာ်လၢတၢ်တီတၢ်လိၤတမံၤအဃိဒ်န့ၣ်အသိးလီၤ. အဂ့ၢ်ဒ်အံၤ, ဒ်တၢ်ပာ်ပှၤလၢတၢ်ဒဲးဘးဖိ လၢပှၤတဂၤအတၢ်တစူၢ်ဘၣ်အဃိအသိးန့ၣ် တၢ်ကပာ်ပှၤအါဂၤလၢတၢ်တီတၢ်လိၤလၢပှၤတဂၤစူၢ်တၢ်အဃိလီၤ. အခီပညီ ပကစၢ်သးဘိယ့ၣ်ၡူးခရံာ်စူၢ်တၢ် စူၢ်ပာ်ကစၢ်ယွၤအကလုၢ်ဒီးဟဲလီၤဒီးတူၢ်တၢ် ဒီးအဝဲပမ့ၢ်စူၢ်က့ၤနာ်က့ၤအီၤဒီး အဝဲတၢ်ပာ်က့ၤပှၤလၢတၢ်တီတၢ်လိၤ ဒ်န့ၣ်အသိးလီၤ. အဆၢဖိ 20 အံၤန့ၣ် ဒီးတၢ်သိၣ်တၢ်သီဟဲနုာ်ဒ်သိးတၢ်ကမၣ်ကအါထီၣ်လီၤ. ဘၣ်ဆၣ်ဒီးဖဲတၢ်ဒဲးဘးအါထီၣ်န့ၣ် တၢ်ဘျုးတၢ်ဖှိၣ်အါထီၣ်အါန့ၢ်အန့ၣ်တက့ၢ်လၢအဖီခိၣ်လီၤ. ဒ်သိးတၢ်ဒဲးဘးပၢတၢ်လၢတၢ်သံအဃိအသိးန့ၣ် တၢ်ဘျုးကပၢတၢ်လၢတၢ်တီတၢ်လိၤပၢၢ်လၢတၢ်မူအထူအယိာ် လၢကစၢ်ယ့ၣ်ၡူးခရံာ်အဃိဒ်န့ၣ်အသိးလီၤ. အဃိသတးန့ၣ်န့ၣ်ဒီး တၢ်အၢတၢ်သီတၢ်စံၣ်ညီၣ် တၢ်လီၤမူလီၤမၢ်မ့ၢ်အိၣ်ဘၣ်ဆၣ်က့န့ၣ် ယွၤအိၣ်ဒီးအတၢ်ဟ့ၣ် ယွၤအတၢ်သးကညီၤလၢပကစၢ်သးဘိယ့ၣ်ၡူးခရံာ်အဃိ, အဃိလၢအဝဲဒၣ်စူၢ်တၢ်အဃိ, ဒီးပကဒိးန့ၢ်က့ၤတၢ်ဘျုးတၢ်ဖှိၣ် အါန့ၢ်အန့ၣ်တက့ၢ်. အဃိသတးန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ မုၢ်မဆါတနံၤညါအံၤန့ၣ်န့ၣ် ပအိၣ်ဒီးတၢ်မုၢ်လၢ် လၢပကဒိးန့ၢ်က့ၤတၢ်ဘျုးတၢ်ဖှိၣ်အါန့ၢ်အန့ၣ်တက့ၢ်. အဃိသတးန့ၣ် အလီၢ်အိၣ်ဒၣ်လၢဒၣ်ပကအိၣ်လၢတၢ်စူၢ်တၢ်နာ် ပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်လၢကမၤအါထီၣ်က့ၤပှၤလီၤ. မ့ၢ်တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီး ပမ့ၢ်လဲၤဒၣ်ထဲလၢပတၢ်တီတၢ်လိၤ နဒုးယၤယဲဒီးဒုးနၤ ပဘၣ်ဒုးဒ်ပဘၣ်ဒုးလီၤ. ပဘၣ်ဒုးက့ၤလၢတၢ်တီတၢ်လိၤအပူၤအဃိသတးန့ၣ်ဒီး ပဒုးလၢတၢ်သူၣ်ဟ့သးဟ့သူၣ်က့ၣ်သးကါအပူၤန့ၣ်ဒီး ပဒုးတၢ်တမ့ၢ်ကနၢၤနီတဘျီဘၣ်. ဒုးတၢ်လၢတၢ်တီတၢ်လိၤ ဒီးဒုးက့ၤတၢ်လၢယွၤအလၤကပီၤတၢ်မ့ၢ်တၢ်တီဒီးထံဖိကီၢ်ဖိခဲလၢာ် ကထံၣ်က့ၤတၢ်မ့ၢ်တၢ်တီအဂီၢ် အဝဲအံၤန့ၣ်ဒီး ကအိၣ်ဒီးတၢ်မၤနၢၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်သးဘိယွၤဧၢ, ပှၤတဂၤအဃိတၢ်အၢတၢ်သီသ့ၣ်တဖၣ်ပၢတၢ်, တၢ်တစူၢ်တၢ်နာ်ပၢတၢ်, ပှၤတဂၤလၢအစူၢ်တၢ်အဃိဒီး တၢ်ဘျုးတၢ်ဖှိၣ်သ့ၣ်တဖၣ်အါထီၣ်, ဒီးတၢ်တီတၢ်လိၤကပၢက့ၤတၢ်အဃိသတးကစၢ်ယွၤ, ပကွၢ်ဒီးတၢ်ဆူကစၢ်အိၣ်လီၤ. မုၢ်တနံၤအံၤ ပအိၣ်လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ ဘါထုကဖၣ်တၢ် အိၣ်လၢအနံၣ် 70 ဒီးမိၢ်ပၢ်ဖံဖုသ့ၣ်တဖၣ်လၢမိၢ်စိပၢ်စိဖံစိဖုစိရ့န့ၣ်န့ၣ် အဝဲသ့ၣ်တဖၣ်အဲၣ်ဒိးဝဲတၢ်တီတၢ်လိၤတၢ်စီတၢ်ဆှံတဒိးလၢတၢ်အံၤအဃိကစၢ်ဧၢ, ပကွၢ်ဒီးတၢ်ဆူကစၢ်အိၣ်ကစၢ်ကွၢ်လီၤက့ၤပှၤဆိၣ်ဂ့ၤက့ၤပှၤ ထံဖိကီၢ်ဖိသ့ၣ်တဖၣ်လၢအဲၣ်ဒိးအိၣ်မူလၢတၢ်တီတၢ်လိၤတၢ်စီတၢ်ဆှံပူၤ ကစၢ်ကဆှၢက့ၤအီၤ ကပူၤဖျဲးဒီးတၢ်သံတၢ်ပှၢ်တၢ်ဒုးတၢ်ယၤတၢ်ဃ့ၢ်မှံဟးဖျိးပှၤကလုာ်ပှၤကညီ ပသုးမုၢ်သံၣ်ဘိ သုးခိၣ်သုးနၢ် သုးသူၣ်ဒူ သုးသူၣ်ဒူသ့ၣ်တဖၣ် သုးဖိသံၣ်ဖိ သုးရ့ၣ်သုးရဲၣ် သုးဆၣ်သုးဒ့ သုးတြၢ်သ့ၣ်တဖၣ် ဒီးဖဲအိၣ်တၢ်လီၢ်တပူၤလၢ်လၢ် ဒီးမၤတၢ်တမံၤလၢ် ကစၢ်ယွၤကဆိၣ်ဂ့ၤက့ၤအီၤ ကအိၣ်ဒီးတၢ်မၤနၢၤ ကဒိးန့ၢ်ဘၣ်ယွၤအတၢ်ဃူတၢ်ဖိး ယွၤအတၢ်သူၣ်ဒူသးဒူ ယွၤအတၢ်ပၢတၢ်ဆှၢလၢတၢ်အိၣ်မူအပူၤ ဒီးပဝဲထံဖိကီၢ်ဖိသ့ၣ်တဖၣ် ပကအိၣ်မုာ်ဘၣ်က့ၤလၢတၢ်တီတၢ်လိၤအကဒုအဖီလာ် ဒီးလၢပကစၢ်သးဘိယ့ၣ်ၡူးခရံာ်အတၢ်မၤစၢၤတၢ်ဆိၣ်ဂ့ၤဆိၣ်ဝါအပူၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, နီၢ်ဂၤညါအံၤန့ၣ်လီၤစိၤ.